ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ, ယပှၤကလုာ်ကညီဖိ လၢရၤလီၤသးလၢဟီၣ်ခိၣ်ချၢခဲလၢာ်, ခိၣ်နၢ်သရၣ်သမါလၢဂဲၤဆၢထၢၣ်ဂဲၤလီၤတၢ်လၢပှၤကလုာ်ဂီၢ်ဒီဒီလိၤလိၤသ့ၣ်တဖၣ်ခဲလၢာ်, ယွၤတၢ်ဆိၣ်ဂ့ၤအါကလီၤဘၣ်လၢပဝဲကညီဖိလၢ အဲၣ်တၢ်မ့ၢ်တၢ်တီဒီးလီၢ်ကီဘၣ် ကညီအိၣ်ဒီးအကီၢ်သ့ၣ်တဖၣ်အလိၤ မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ယသးအိၣ်ဟဲတဲရၤလီၤတၢ်ဒုးနၢ်ဟူဘၣ်ဝဲဒၣ်ကမျၢၢ်ပှၤဒိကနၣ်တၢ်ဖိလၢတၢ်ဂ့ၢ်ခံခါ, ဒီးတချုးလၢ ယတဲဘၣ်ဃးဒီးတၢ်ဂ့ၢ်ခံခါ ဒံးဘၣ်န့ၣ် ယသးအိၣ်တဲဒုးနၢ်ဟူဘၣ်ဒၣ်ကမျၢၢ်ပှၤဒိကနၣ်တၢ်ဖိ, ဒီးယပှၤကလုာ်ကိးဂၤဒဲး လၢပလီၢ်ကီဘၣ်လၢကညီအိၣ်ဒီးအကီၢ်သ့ၣ်တဖၣ်, ကးဒီးဖဲယသုးလီၢ်သုးကျဲ ယဟဲက့ၤလီၤတုၤဖဲတၢ်လီၢ်တတီၤအံၤဒီး တၢ်လၢယဘၣ်ကၠီၣ်ခီဃီၤက့ၤဒါက့ၤဖဲတၢ်လီၢ်အံၤန့ၣ် ဘၣ်မးလၢ ဝံၤကလၢာ်လံ, ဒီးလၢတဝံၤဒံးဘၣ်ဒီးကအိၣ်ဒံးဂၤစှၤခါလီၤ. မ့ၢ်ဝံၤန့ၣ် အဝဲန့ၣ် ယတဲလီၤက့ၤတၢ်ဘၣ်ဆၢဘၣ်ကတီၢ်ချၢလီၤ. ခဲခဲအံၤခီန့ၣ် တၢ်ဂ့ၢ်လၢယကတဲခံခါန့ၣ် တၢ်တၢတခါန့ၣ် ယအဲၣ်ဒိးတဲဝဲဒၣ်ဘၣ်ဃးဒီး KTLA အပှၤဘၣ်မူဘၣ်ဒါတဂၤလၢ တၢ်ကပာ်အိၣ်ဘှံးဆိဝ့ၤအတၢ်ဖံးတၢ်မၤ, ဘၣ်မနုၤဃိလဲၣ်န့ၣ် ဒ်သိးဒီး အသုတဘၣ်ဒိဝဲဒၣ်တၢ်ကရၢကရိအသူးသ့ၣ်လၤကပီၤတဂ့ၤ, အသုတဘၣ်ဒိဝဲဒၣ်ခိၣ်နၢ်သူးသ့ၣ်လၤကပီၤတဂ့ၤန့ၣ် ဒ်တၢ်ကရၢကရိ KTLA အိၣ်ဒီးအတၢ်ဘျၢ အိၣ်ဒီးအလံာ်တၢ်သိၣ်တၢ်သီအသိးန့ၣ်ဒီး တၢ်ကဘၣ်လူၤပိာ်မၤထွဲဝဲ တၢ်ဂ့ၢ်တၢ်ကျိၤလၢ တၢ်ကဘၣ်ပာ်ပတုာ် ဒုးအိၣ်ဘှံးဝံၤ ပှၤဘၣ်မူဘၣ်ဒါတဂၤအံၤခီန့ၣ်န့ၣ် တၢ်ဂ့ၢ်တၢ်ကျိၤန့ၣ် ဘၣ်ထွဲဘၣ်ဃးလိာ်သးဒီး နီၢ်ဒီမါဝၤအတၢ်ဂ့ၢ်လီၤ. နီၢ်ဒီမါဝၤအတၢ်ဂ့ၢ်ဒီး ကဟဲကဲထီၣ်သးလၢ ဒ်လဲၣ်ဒ်လဲၣ်ဒီး ပတသ့ၣ်ညါခဲလၢာ်ဘၣ်. နာ်က့ပှၤလၢအိၣ်ဒီးဟံၣ်ဖိဃီဖိ အိၣ်ဒီးမါအိၣ်ဒီးဝၤသ့ၣ်တဖၣ်ဒီး ယနာ်လၢအါဒၣ်တက့ၢ်န့ၣ် နာ်ဝဲကပၢၢ်လီၤ. ဟံၣ်ဖိဃီဖိ ကိးဒူၣ်ဒဲးန့ၣ် တဒူၣ်ဒီးတဒူၣ် ကကဲထီၣ်ဟံၣ်ဖိဃီဖိန့ၣ် ကးထီၣ်ဆိအသးလၢနီၢ်ဒီမါဝၤ ဒီး နီၢ်ဒီမါဝၤ တချုးကးထီၣ် သူၣ်ထီၣ်ဟံၣ်ဖိဃီဖိဒံးဘၣ်န့ၣ် ကးထီၣ်ဆိအသးလၢတၢ်အဲၣ်တၢ်ကွံ ဒီး ဟံၣ်ဖိဃီဖိကးထီၣ်အသးန့ၣ် ကးထီၣ်သးလၢတၢ်အဲၣ်တၢ်ကွံလီၤ. နာ်က့န့ၣ် တကတၢၢ်လၢတၢ်အဲၣ်တၢ်ကွံ ကိးဒူၣ်ဒဲးဘၣ် ကိးဂၤဒဲးဘၣ်. ဒီးတနီၤနီၤဒုးကတၢၢ်လၢတၢ်အဲၣ်တၢ်ကွံ, တနီၤနီၤဒုးတကတၢၢ်လၢတၢ်အဲၣ်တၢ်ကွံဘၣ်. တနီၤနီၤန့ၣ် လဲၤသကိးတၢ် လီၤဝဲဒၣ်ဖးဖီ, လဲၤဝဲဒၣ်တဝၢ်ဒီး ကဲထီၣ်က့ၤလၢတၢ်သူၣ်ဟ့သးဟ့ တၢ်သူၣ်ဟ့သးဆါလိာ်သးတုၤဒၣ်လဲာ်လၢ ကဲထီၣ်က့ၤလၢတၢ်ကူၣ်သံကူၣ်ဟါမၢ်လိာ်သးတုၤဒၣ်လဲာ်လၢ တုၤလၢတၢ်မၤကတၢၢ် ကွံာ်တၢ်အိၣ်မူဒၣ်လဲာ်အိၣ်စ့ၢ်ကီးလီၤ. လၢတၢ်န့ၣ်အဃိဒီးတကတီၢ်ညါအံၤ ဘၣ်ဃးဒီး KTLA ပှၤဘၣ်မူဘၣ်ဒါတဂၤအဂ့ၢ်အကျိၤဃီဒီး ယအဲၣ်ဒိးတဲ ဒုးနၢ်ဟူဘၣ်ဒၣ်ကမျၢၢ်ပှၤဒိကနၣ်တၢ်ဖိ လၢတၢ်အိၣ်သးတခါအံၤတဆံးတက့ၢ်, ဒ်သိးပသုတထံၣ်ကမၣ်လိာ်သးတဂ့ၤ, ဒီးပသုတထံၣ်လိာ်သးတၢ်ဂံၢ်စၢ်ဘါစၢ်တဂ့ၤ. ဘၣ်မနုၤအဃိလဲၣ်န့ၣ် ယနီၢ်ကစၢ်ဒၣ်ယဲဒီး ယတသ့ၣ်ညါတၢ်ဂ့ၢ်တၢ်ကျိၤအံၤဘၣ်. ခီဖျိလၢပှၤဘၣ်မူဘၣ်ဒါ ပတဲသကိးက့ၤတၢ်ဒီး အဝဲန့ၣ် KTLA ပှၤဘၣ်မူဘၣ်ဒါ ပ KTLA သုးခိၣ်ကျၢၢ်ခံ ပဖုဘၣ်ဝါနာ်က့ဒီး ပတဲသကိးက့ၤတၢ်ဒီး အဝဲနာ်က့ ဟ့ၣ်ကူၣ်ဟ့ၣ်ဖးဝဲဒၣ်လၢ ခီပညီကရၤလီၤ ဒုးသ့ၣ်ညါဘၣ်နာ်က့ ကမျၢၢ်ပှၤဒိကနၣ်တၢ်ဖိလၢ ခီပညီန့ၣ် မ့ၢ်ဒၣ် ဟံၣ်ဖိဃီဖိ မ့ၢ်ဒၣ်နီၢ်ဒီမါဝၤ တၢ်ဂ့ၢ်တၢ်ကျိၤကဲထီၣ်သးလၢအခီပညီဃီန့ၣ် သူၣ်တမံသးတမံလိာ်သးဘၣ် လၢတၢ်ဂ့ၢ်တၢ်ကျိၤဒ်လဲၣ်ဒ်လဲၣ်ဒီး အဝဲန့ၣ်တုၤဒၣ်လဲာ်လၢ တၢ်ဂီၤတၢ်ဖီၣ်သ့ၣ်တဖၣ်န့ၣ် ဘၣ်တၢ်ရၤလီၤသးလၢကလံၤကျါဒီး ကဲထီၣ်က့ၤလၢက့ၤမၤဘၣ်ဒိဘၣ်ထံးဒၣ်က့ၤ အခီပညီ တၢ်ကရၢကရိ KTLA က့ၤမၤဘၣ်ဒိဘၣ်ထံးဒၣ်က့ၤခိၣ်နၢ်သ့ၣ်တဖၣ် သူးသ့ၣ်လၤကပီၤအၢ လၢတၢ်န့ၣ်အဃိဒီး အခီပညီကပသုတထံၣ်လိာ်သးတၢ်ဂံၢ်စၢ်ဘါစၢ်တဂ့ၤန့ၣ် ယန့ၢ်ဘၣ်တၢ်ခွဲးတၢ်ယာ်လၢယကဘၣ်ရၤလီၤဒီးဒုးသ့ၣ်ညါဘၣ်က့ၤဝဲဒၣ် ကမျၢၢ်ပှၤဒိကနၣ်တၢ်ဖိသ့ၣ်တဖၣ် ဒီး ဘၣ်ဃးဒီးနီၢ်ဒီမါဝၤတၢ်ဂ့ၢ်န့ၣ် ယအဲၣ်ဒိးတဲဒ်အံၤတစဲးဖိ အဝဲန့ၣ် မါတနီၤနီၤန့ၣ် လိၣ်ဘၣ်ဝၤတၢ်အဲၣ်, လိၣ်ဘၣ်ဝၤတၢ်ကဟုကယာ်, ဆၢမုၢ်လၢ်ဝဲ, ဆၢဒိးန့ၢ်ဘၣ်ဝဲဒ်သိးဒီးပှၤဒိးန့ၢ်ဘၣ်အဖိအဝၤ လၢအပှဲၤဒီးတၢ်အဲၣ်တၢ်ကွံ ပှဲၤဒီးတၢ်ဃူတၢ်ဖိး ပှဲၤဒီးတၢ်တိစၢၤမၤစၢၤကဟုကယာ်လိာ်သး, လိၣ်ဘၣ်ဝဲနာ်က့န့ၣ် ဆၢဒိးန့ၢ်ဘၣ်ဝဲသနာ်က့န့ၣ် တန့ၢ်ဘၣ်ဝဲဘၣ်. ဒ်န့ၣ်အသိးဝၤစ့ၢ်ကီးန့ၣ် ဒ်န့ၣ်လီၤ. ဝၤတနီၤနီၤနာ်က့န့ၣ် လိၣ်ဘၣ် မါအတၢ်ကဟုကယာ် မါအတၢ်အဲၣ်တၢ်ကွံ တၢ်ဃူတၢ်ဖိး သူၣ်ဒီးတၢ်ဃူတၢ်ဖိး သူၣ်ဒီးတၢ်လဲၤထီၣ်လဲၤထီ, ဆၢဒိးန့ၢ်ဘၣ်ဝဲနာ်က့န့ၣ် န့ၢ်ဘၣ်ဝဲတသ့ဘၣ်. မါတနီၤနီၤဃီန့ၣ် န့ၢ်ဘၣ်လံနာ်က့န့ၣ် ပာ်လုၢ်ပာ်ပှ့ၤဝဲတသ့ဘၣ်. ဆိၣ်သံဆိၣ်ဟါမၢ် ဃုထံၣ်သရူး ဃုထံၣ်ကမၣ်တုၤဒၣ်လဲာ်လၢ တမ့ၢ်တၢ်နီတမံၤမံၤဘၣ်ဒီး ကဲထီၣ်တၢ်ဖးဒိၣ်ဖးထီ, ကန့ၣ်ဒီးအိၣ်ဝဲကလီၤ. လၢတၢ်န့ၣ်အဃိဒီး တကတီၢ်ညါအံၤခီဒုး လၢ မါဘၣ်အီၤဒီးယတတဲဘၣ်, အမါဒီး ယပာ်လၢယမ့ၢ်ဒီးယပှၤကလုာ်လီၤ. လၢအဝၤဘၣ်အီၤဒီးယတတဲဘၣ်, အဝၤဒီးမ့ၢ်ဒီးယပှၤကလုာ်လီၤ. တၢ်လၢယပာ်လုၢ်ပာ်ပှ့ၤခီန့ၣ်န့ၣ်မ့ၢ်ဒ်အံၤ, ပတဲသကိးက့ၤတၢ်ဒီးခိၣ်နၢ်တဘျုးဂၤဖဲအံၤန့ၣ်, ဖဲအံၤန့ၣ် ပတဲသကိးက့ၤတၢ်ဘၣ်ဝဲဒၣ်ဒီး ဘၣ်ဝဲဒၣ်ဒီးန့ၣ် KTLA အသုးခိၣ်ကျၢၢ်ခံ လၢပဖုဘၣ်, ဖုဘၣ်တဲဝဲဒၣ်လၢ ခီပညီန့ၣ် ပှၤကညီန့ၣ် အတပူၤဒီးတၢ်သရိာ်တၢ်ကမၣ်ဘၣ်, ဂံၢ်စၢ်ဘါစၢ်သ့ဒၣ်ကိးဂၤဒဲးလီၤ. လၢတၢ်န့ၣ်အဃိဒီး ပမ့ၢ်သ့ၣ်ညါလိာ်သးလၢပကမၣ်လံဒီး ပပှၤဘၣ်ဃးလိာ်က့ၤပသးဒီး ပမ့ၢ်ဂုာ်ကျဲးစၢး အိၣ်မူက့ၤလၢအဂ့ၤန့ၣ် ခီပညီဃီန့ၣ် ပသူအီၤလိာ်သးသ့လီၤ, ပပာ်ဂံၢ်ပာ်ဘါလိာ်သးသ့လီၤ. ပှၤလၢမ့ၢ်စံးထီၣ်သးလၢတကမၣ်နီတဘျီဘျီဘၣ်သနာ်က့န့ၣ်ဒီး မုၢ်နံၤခံကတၢၢ်န့ၣ် က့ၤယီၤကဒါက့ၤဘီက့ၤမၤသရိာ်မၤကမၣ်က့ၤတၢ်န့ၣ် အိၣ်ဝဲလီၤသ့လီၤ. လၢတၢ်န့ၣ်အဃိဒီး မ့မ့ၢ်ကွၢ် ပဖုသုးခိၣ်ကျၢၢ်ခံ KTLA သုးခိၣ်ကျၢၢ်ခံအတၢ်ကတိၤ မ့ၢ်တၢ်ကတိၤလုၢ်ဒိၣ်ပှ့ၤဒိၣ်ဒီး မ့ၢ်တၢ်ကတိၤလၢကဲဂံၢ်ကဲဘါစ့ၢ်ကီး လၢတၢ်န့ၣ်အဃိဒီး ခဲခဲအံၤခီန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါမ့ၢ်ဂ့ၤ ဒုးအရၤလီၤဒုးသ့ၣ်ညါဘၣ်ဒၣ်က့ၤ ကမျၢၢ်ပှၤဒိကနၣ်တၢ်ဖိလၢဘၣ်ဃးဒီး KTLA အသုးခိၣ်တဂၤအမံၤလၢသုးခိၣ်ထံမူ အတၢ်ဂ့ၢ်တၢ်ကျိၤဝဲအံၤန့ၣ် ပတဲသကိးက့ၤတၢ်ဒီးခိၣ်နၢ် ဖဲအံၤန့ၣ် အိၣ်ဝဲဒၣ်ခံဂၤသၢဂၤလွံၢ်ဂၤဒီးယၤ နာ်က့န့ၣ် ယကကိးထီၣ်ဝဲဒၣ်ပှၤလၢအရ့ဒိၣ်ကတၢၢ်ပဖုဘၣ် သုးခိၣ်ကျၢၢ်ခံ ခီပညီဃီန့ၣ် ရၤလီၤဒီးဒုးသ့ၣ်ညါဘၣ်နာ်က့ ကမျၢၢ်ပှၤဒိကနၣ်တၢ်ဖိလၢ အခီပညီန့ၣ် ပသုတထံၣ်လိာ်သးတၢ်ဂံၢ်စၢ်ဘါစၢ်တဂ့ၤ ပမ့ၢ်ပှၤကညီဖိလီၤ. ပခီပညီတၢ်ကမၣ်န့ၣ် ပတပူၤဘၣ်. ပမၤကမၣ်ဘၣ်တၢ်သ့ကိးဂၤဒဲးလီၤ. မ့မ့ၢ်တခီန့ၣ် ပကသ့ဟ့ၣ်ဂံၢ်ဟ့ၣ်ဘါက့ၤလိာ်သး ဒ်သိးဒီး ပှၤသးပှၢ်ကတိၤဒိဝဲဒၣ်ပုၢ်မံၤလီၤဃံၤဒီး ဝဲၢ်ဝံၣ်ထၢထီၣ်က့ၤ, ဝဲၢ်မံၤလီၤဃံၤဒီးပုၢ်ဝံၣ်ထၢထီၣ်က့ၤ လၢတၢ်န့ၣ်အဃိဒီး ပသုးခိၣ်ထံမူနာ်က့ဒီး ယနာ်လၢ ခိၣ်နၢ်မ့ၢ်နၢ်ပၢၢ်အီၤ, အပှၤကလုာ်ကမျၢၢ်မ့ၢ်နၢ်ပၢၢ်အီၤဒီး ဒ်အဝဲဒၣ်အဲၣ်အပှၤကလုာ်အသိးဒီး ယနာ်လၢ တသ့ဖဲအသ့န့ၣ် ကဂုာ်ကျဲးစၢးဝဲ ဆူမဲာ်ညါဒံးကွ့ၢ်ကွ့ၢ်လီၤ. ဒီးပှၤတဂၤမၤကမၣ်တၢ်ဒီး ပမ့ၢ်ထၢတၢ်ကွံာ်, မၤကမၣ်ဒီးထၢတၢ်ကွံာ်, ယဲယဲပကလဲၤပာ်ဂံၢ်ပာ်ဘါက့ၤလိာ်သးဒီး အခီပညီကီ မတၤသ့ၣ်တဖၣ်လဲၣ်. အခီပညီကီဒီး ပမၤကမၣ်တၢ်မ့ၢ်သ့, ပပှၤဘၣ်ဃးလိာ်က့ၤပသးမ့ၢ်သ့ဒီး မ့ၢ်ဒၣ်ကဲတၢ်ဂံၢ်တၢ်ဘါလၢတၢ်ဖံးသကိးမၤသကိးခါဆူညါလီၤ. လၢတၢ်န့ၣ်အဃိဒီး ယပှၤကလုာ်ကိးဂၤဒဲး ဘၣ်ဃးဒီး ပပှၤကလုာ် ပခိၣ်ပနၢ် ပမ့ၢ်ထံၣ်လၢအတၢ်ဂံၢ်စၢ်ဘါစၢ်မ့ၢ်အိၣ်ဒီး ပကနၢ်ပၢၢ် ပကဟ့ၣ်ဂံၢ်ဟ့ၣ်ဘါက့ၤအီၤ, ကတိၤဆူၣ်ထီၣ်က့ၤအသူၣ်အသး ဒ်သိးဒီးကသ့မၤတၢ်ဂ့ၤန့ၢ်အလီၢ်ဒံးဒီး အဝဲကဟ့ၣ်လီၤသးဂ့ၤန့ၢ်အလီၢ်ဒံး န့ၣ်မ့ၢ်ဒၣ်ယတၢ်ကတိၤဟဲရၤလီၤဒုးသ့ၣ်ညါဘၣ်ဒၣ်ကမျၢၢ်ပှၤဒိကနၣ်တၢ်ဖိသ့ၣ်တဖၣ်န့ၣ်လီၤ. ဒီးပမ့ၢ်ကွၢ်ကဒါက့ၤ ဝၤတနီၤနီၤနာ်က့ဒီး မါအဲၣ်လၢာ်သူၣ်လၢာ်သး ပာ်လုၢ်ပာ်ပှ့ၤမါတၢ်အဲၣ်တဘၣ်ဘၣ်နာ်က့အိၣ်စ့ၢ်ကီး, ဒီးမါတနီၤနီၤနာ်က့ဒီး ဂုာ်ကျဲးစၢး ကူၣ်သံကူၣ်ဟါမၢ်ဝၤတုၤဒၣ်လဲာ်လၢတၢ်အဲၣ်ဒိးဝဲဒၣ်လၢဟိးတန့ၢ်ဝးတန့ၢ်ဘၣ်နာ်က့အိၣ်စ့ၢ်ကီးလီၤ. လၢတၢ်န့ၣ်အဃိဒီး ယနီၢ်ကစၢ်ဒၣ်ယဲန့ၣ် ဖဲယဟဲက့ၤလီၤတုၤဖဲတၢ်လီၢ်ဖဲအံၤန့ၣ် ယထံၣ်ဘၣ် ပှၤတဂၤ အဝဲဘၣ်ဃးဒီးဟံၣ်ဖိဃီဖိတၢ်ဂ့ၢ်တဂၤလီၤ. အဝဲဒၣ်လဲၤခီဖျိဝဲတန့ၢ်ဘၣ် တုၤဒၣ်လဲာ်လၢ ဘၣ်မၤကတၢၢ်ကွံာ်အတၢ်အိၣ်မူန့ၣ် တုၤဒၣ်လဲာ်လၢဘၣ်စၢသံလီၤကွံာ်အသး. လၢတၢ်န့ၣ်အဃိဒီး ယနီၢ်ကစၢ်ဒၣ်ယဲန့ၣ် ယတၢ်လဲၤခီဖျိတအိၣ်ဒီးလၢယကဘၣ် ဟ့ၣ်ဂံၢ်ဟ့ၣ်ဘါ ဘၣ်ဃးဒီးဆှၢတၢ်ဘါလၢဟ့ၣ်ဂံၢ်ဟ့ၣ်ဘါလၢဘၣ်ဃးဒီးတၢ်သံတၢ်ပှၢ်လၢတၢ်မၤကတၢၢ်ကွံာ်တၢ်အိၣ်မူယါအံၤန့ၣ် ယတၢ်လဲၤခီဖျိတအိၣ်ဘၣ်. နာ်က့ဒီး လၢကျဲဒ်လဲၣ်ယနၢ်တပၢၢ်ဘၣ်. ယဟဲက့ၤလီၤတုၤဖဲဒီးယထံၣ်ဘၣ် ယပုၢ်တဂၤ ယသကိးတဂၤလၢ အဝဲဒၣ်မၤကတၢၢ်ကွံာ်အတၢ်အိၣ်မူဒ်အံၤန့ၣ် ယဘၣ်ဆီၣ်သီအီၤ, မ့ၢ်ဘၣ်တဲန့ၣ် ဒီတနွံညါ ကိးဟါဒဲးလီၤ. ယဘၣ်လဲၤဟ့ၣ်ဂံၢ်ဟ့ၣ်ဘါအၢၣ်လီၤဒဲးသးန့ၣ် ပမၤသကိး ပာ်လီၤပျီ သရၣ်လၢအဂၤတဂၤ အဝဲဟဲဟ့ၣ်တၢ်ဆၢကတီၢ် ဘၣ်တဘျီဘျီဒီး ဘၣ်ဟးဟးဒီးလၢ သရၣ်လၢအဝဲတဂၤဟဲဟ့ၣ်တၢ်ဆၢကတီၢ် ပမၤသကိးန့ၣ် လၢတၢ်န့ၣ်အဃိဒီး ဘၣ်ဃးဒီးသုးခိၣ်ထံမူအတၢ်ဂ့ၢ်တခါအံၤန့ၣ် မ့ၢ်ဒၣ်နီၢ်ဒီမါဝၤအတၢ်ဂ့ၢ်လၢ ဘၣ်သ့ၣ်သ့ၣ်န့ၣ် ကကဲထီၣ်အသးလၢ တၢ်ပကတဲလၢလိၣ်တၢ်အနၢၤမ့ၢ်ဂ့ၤ, သူၣ်တမံသးတမံလိာ်သးဘၣ်မ့ၢ်ဂ့ၤ, ဒ်သိးဒီး ဝၤတဂၤအံၤ ဟိးသုတန့ၢ် ဝးသုတန့ၢ်တဂ့ၤဒီး အဒိန့ၣ် ဒ်သိးမ့ၢ်ဘၣ်လီၤလၢဃိာ်ပူၤထီဘိဒီး ကဘၣ်အိၣ်ဒၣ်ဝဲလၢဃိာ်ပူၤတစိၤသး, ဒ်သိးဒီး မ့ၢ်ဘၣ် အတၢ်အိၣ်မူလၢကလဲၤဆဲးလဲၤဝဲဆူညါန့ၣ် လဲၤနာ်က့န့ၣ် အခီပညီပှၤ သုတ အခီပညီမၤဘူးမၤတံၢ်အီၤသု တဘဲနီတဂၤဂၤလၢၤတဂ့ၤန့ၣ် ဘၣ်သ့ၣ်သ့ၣ် အဝဲ ဘၣ်သ့ၣ်သ့ၣ်န့ၣ် တၢ်သူၣ်တမုာ်သးတမုာ်လိာ်သးဘၣ်ဒီး တၢ်ကူၣ်အၢကူၣ်သီလိာ်သးဒ်န့ၣ် ဘၣ်သ့ၣ်သ့ၣ်ကအိၣ်ဝဲလၢတၢ်န့ၣ်အဃိဒီး မ်ပကနၢ်ပၢၢ်စၢၤသကိးလိာ်သး တၢ်လၢယအဲၣ်ဒိးတဲခီန့ၣ် က့ၤကွၢ်က့ၤလၢ မါတကပၤမ့ၢ်ဂ့ၤ, ဝၤတကပၤမ့ၢ်ဂ့ၤ, တၢ်လၢအရ့ဒိၣ်ကတၢၢ်လၢယဘၣ်လုၢ်ဘၣ်ပှ့ၤန့ၣ် ပမ့ၢ်ကညီဖိဒ်သိးသိးလီၤ. ဖဲပတမၤလိာ်သးနီတမံၤမံၤဒံးဘၣ်ဒၣ်လဲာ်န့ၣ် အဝဲန့ၣ်ပဘၣ်တၢ်ဆီၣ်တံၢ်မၤနၢၤအံၤန့ၣ် ဘၣ်လံ. ပကညီဖိကဒဲဒဲ နီၢ်ဒီမါဝၤကဒဲဒဲန့ၣ် တလိၣ်လၢပအဝဲ ကူၣ်အၢကူၣ်သီလိာ်သးဒီး ဆီၣ်တံၢ်မၤနၢၤလိာ်သးလၢၤဘၣ်. ယအဲၣ်ဒိးအဝဲန့ၣ် ဟ့ၣ်ဂံၢ်ဟ့ၣ်ဘါဘၣ်ဒၣ်က့ၤ ဟံၣ်ဖိဃီဖိ ဟံၣ်ဒူၣ်ဃီဒူၣ်သ့ၣ်တဖၣ်ဒ်န့ၣ်, ဒီးခဲခဲအံၤန့ၣ် ယကလဲၤ တၢ်ဂ့ၢ်တၢတခါလၢဘၣ်ဃးဒီးအဝဲ သုးခိၣ်ထံမူ KTLA သုးခိၣ်ထံမူတၢ်ဂ့ၢ်ခီဒီး လၢတၢ်ကပာ်ပတုာ်ကွံာ်အလီၢ်အလၤ ဒီးတၢ်ကပာ်အိၣ်ဘှံးဝံၤန့ၣ် ယနီၢ်ကစၢ်ဒၣ်ယဲ ယဟဲတဲရှင်းရၤလီၤဒုးသ့ၣ်ညါဘၣ်ဒၣ်က့ၤ ကမျၢၢ်ပှၤဒိကနၣ်တၢ်ဖိသ့ၣ်တဖၣ်တသ့ဖဲအသ့ ဒီးတၢ်ဂ့ၢ်ခံခါတခါန့ၣ် ဘၣ်ဃးဒီး ယအိးထီၣ်န့ၢ်ဝဲဒၣ်တၢ်မၤစၢၤလၢ ဃိးလါဘၣ် 15 သီ ဒီးကတုၤလၢ 9 လါဘၣ် 15 သီန့ၣ် ယကပာ်ပတုာ် ဒီးခဲခဲန့ၣ် ပှၤဆဲးကျိးဆဲးကျိးယၤအိၣ်စ့ၢ်ကီး ဒီးတၢ်အိၣ်ဖှိၣ်တနီၤနီၤနာ်က့ ကဆှၢလီၤဝဲအိၣ်စ့ၢ်ကီး, ဒီးပှၤလၢအကဆှၢလီၤသ့ၣ်တဖၣ်န့ၣ် ဆှၢလီၤဝဲလၢသုးခိၣ်အဲၣ်ခွံအမါအိၣ်န့ၣ်, ဒီးယကဟ့ၣ်သုဒီးပှၤအမံၤ, ဒီး ယကဟ့ၣ်သုဒီးယ phone နီၣ်ဂံၢ်, ဒီးသုဆှၢလီၤမ့ၢ်ဝံၤန့ၣ် သုဆဲးကျိးက့ၤယၤ, ဒီးတဲပျးယၤ ကျိၣ်စ့နီၣ်ဂံၢ်ဆံးအါဆံးအါ ဒီးယကကွဲးနီၣ်ကွဲးဃါဝံၤဒီး ယကဖးဖျါထီၣ်ဒၣ်က့ၤ မ့တမ့ၢ်ဘၣ်ဃီ ယကမၢဝဲဒၣ်ပှၤဘၣ်မူဘၣ်ဒါ လၢ သုးခိၣ်အဲၣ်ခွံသ့ၣ်အိၣ်တကပၤ မ့တမ့ၢ်ဘၣ်ဃီ သုးခိၣ်အဲၣ်ခွံအနီၢ်ကစၢ်ဒၣ်ဝဲ ယကမၢကတိၤစံးဘျုးစံးဖှိၣ်က့ၤတၢ်ဒီး ယကမၢဆှၢန့ၢ်ယၤဒီး ယကရၤလီၤ ဒုးထံၣ်ဘၣ် ဒုးထံၣ်ဘၣ် ဒုးနၢ်ဟူဘၣ်ဒၣ်က့ၤ ပှၤလၢအဆီၣ်ထွဲတၢ်သ့ၣ်တဖၣ် ခဲခဲန့ၣ် ယကဟ့ၣ်လီၤဒီးယ phone နီၣ်ဂံၢ်, ယ phone နီၣ်ဂံၢ်အံၤန့ၣ် 919-338-9742, ကိးထီၣ်တဝီဒီး 919-338-9742, ပှၤတနီၤနီၤန့ၣ် ဆဲးကျိးဆဲးကျိးယၤအိၣ်, ဒီးတဲဝဲလၢကဆှၢလီၤဝဲတၢ်မၤစၢၤဘၣ်ဃးဒီး တၢ်ဆါဟံၣ် အပှ့ၤတနီၤစ့ၢ်ကီး ဒီးကဟ့ၣ်ဝဲဒၣ်လၢ ကဟ့ၣ်မၤစၢၤဝဲလၢသုးခိၣ်အဲၣ်ခွံအိၣ်တနီၤစ့ၢ်ကီး, ပှၤကမျၢၢ်ပှၤဆီၣ်ထွဲတၢ်ဖိသ့ၣ်တဖၣ်တနီၤနီၤန့ၣ် ဆဲးကျိးယၤ တဲသကိးက့ၤဒီးယၤန့ၣ် အိၣ်ဝဲဒၣ်ကန့ၣ်တနီၤစ့ၢ်ကီး လၢတၢ်န့ၣ်အဃိဒီး ယတီၣ်ဖျါဒီး လၢအပူၤကွံာ် ယတီၣ်ဖျါဒီးဘၣ်ဃးတၢ်ဆါဟံၣ်အပှ့ၤတခါ ဒီးဘၣ်ဃးဒီးအဝဲန့ၣ် battery ဒီး solar အပှ့ၤ, မ့မ့ၢ် battery ဒီး solar အပှ့ၤန့ၣ် ဆှၢလီၤသးဝံၤလံ ဒီးန့ၢ်ဘၣ်ဝဲဝံၤလံ, ဝံၤဒီးယကပာ်လီၤပျးစ့ၢ်ကီးဒီးတၢ်ဂီၤတၢ်ဖီၣ်တဆံးတက့ၢ်, ဒီး ဖဲယအိးထီၣ်တၢ်မၤစၢၤ ယပာ်ဖျါဒီး ဘၣ်ဃးဒီး solar ဒီး battery အတၢ်ပာ်ဖျါအဆၢကတီၢ်ဝံၤအလီၢ်ခံန့ၣ် ဟံၣ်ဖိဃီဖိတဒူၣ် အဝဲပာ်ဖှိၣ်ထီၣ်သးဒီး အဝဲဆှၢလီၤဝဲဒၣ်လၢအဝဲန့ၣ် ပှၤဘၣ်မူဘၣ်ဒါတဂၤလၢလိၣ်ဘၣ်တၢ်မၤစၢၤတခါန့ၣ်အအိၣ်, ဘၣ်ဃးဒီး battery ဒီး အဝဲန့ၣ် solar တခါအံၤ လၢဘၣ်တၢ်ဆှၢလီၤအီၤလၢပှၤဘၣ်မူဘၣ်ဒါအအိၣ်လံန့ၣ် ယအဲၣ်ဒိးတဲနၢ်ပၢၢ်ဘၣ်ခိၣ်နၢ်သ့ၣ်တဖၣ်တဆံးတက့ၢ်. ဝံသးစူၤ ပကနၢ်ပၢၢ်ဘၣ်ဝဲဒၣ် ပှၤလၢအဆီၣ်ထွဲတၢ်သ့ၣ်တဖၣ်မ့ၢ်ဂ့ၤ, ဒီးပှၤလၢအတီၣ်ဖျါထီၣ်တၢ်သ့ၣ်တဖၣ်မ့ၢ်ဂ့ၤ, အဂီၢ်တဆံးတက့ၢ်. ဘၣ်မနုၤဃိလဲၣ်န့ၣ် တဘျီတခီၣ်န့ၣ် ပှၤလၢတၢ်မဲာ်ညါသ့ၣ်တဖၣ်န့ၣ် လိၣ်ဘၣ်တၢ်မနုၤမတၤ တီၣ်ဖျါထီၣ်ဝဲဆူတၢ်ဖီခိၣ်, ဆူဝဲၤဒၢးဝဲၤလီၢ်နာ်က့ဒီး ဝဲၤဒၢးဝဲၤလီၢ်ခီန့ၣ် တဆှၢထီၣ်န့ၢ်ဆူတၢ်ဖီခိၣ်ကဒီးဘၣ်, တဆှၢထီၣ်န့ၢ်ဆူလီၢ်ခၢၣ်သးဘၣ်ဒီး အဝဲအခီပညီခီန့ၣ် တၢ်ဂ့ၢ်တၢ်ကျိၤလဲၤထီၣ်တုၤဖဲဒၣ်ဝဲၤဒၢးဝဲၤလီၢ်ဒီး အဝဲဟးမၤဖဲန့ၣ်လီၤ. ပာ်မံသးဖဲန့ၣ်လီၤ. တတုၤဒီးလၢနီၢ်ကျိၤကျိၤဘၣ်ဒီး အိၣ်ခိးလၢအလါဒီး တဒိးန့ၢ်တၢ်စံးဆၢဘၣ်, အိၣ်ခိးလၢအနံၣ်ဒီး တဒိးန့ၢ်တၢ်စံးဆၢဘၣ်. လၢတၢ်န့ၣ်အဃိဒီး အဝဲသ့ၣ်န့ၣ် ကတသ့ဖဲအသ့ဃုကျဲဘၣ်ဒီး အဝဲသ့ၣ် ဒ်သိးကဒိးန့ၢ်ဘၣ်ဝဲ ဒ်သိးကသူဘၣ်ဝဲအဂီၢ်အသိးန့ၣ်ဒီး အဝဲသ့ၣ်ဃုကျဲ ကန့ၣ် ဒီးပှၤလၢအဆီၣ်ထွဲတၢ်သ့ၣ်တဖၣ်ကဒီး အီ တၢ်ဝဲန့ၣ် ယမ့ၢ်မၤစၢၤန့ၣ် ကဲဘျုးလီၤမးလဲၣ်, အီ တၢ်ဝဲန့ၣ်မ့ၢ်ဒီး ယသုးမုၢ်သံၣ်ဘိလီၤမးလဲၣ်ဒီး အဝဲသ့ၣ်နာ်က့ဒီး ခီဖျိလၢအိၣ်ဒီးတၢ်ဒိသူၣ်ဒိသးအဃိဒီး ခီဖျိလၢအဲၣ်ဘၣ်အပှၤကလုာ် အဲၣ်ဘၣ်အသုးမုၢ်သံၣ်ဘိ အဲၣ်လီၤကီဘၣ်အထံအကီၢ်အဃိဒီး ဆီၣ်ထွဲဝဲ, မ်ခိၣ်နၢ်သ့ၣ်တဖၣ် ကနၢ်ပၢၢ်ဘၣ်ပှၤလၢအပာ်ဖျါထီၣ်တၢ်သ့ၣ်တဖၣ် ဒီးပှၤလၢအဆီၣ်ထွဲတၢ်သ့ၣ်တဖၣ် မ့ၢ်ဒီးယတၢ်ဟဲ တဲဒုးနၢ်ပၢၢ်ဘၣ်ဒီး ဒါက့ၤအဝဲ ပှၤလၢအဆီၣ်ထွဲတၢ်မ့ၢ်ဂ့ၤ ပှၤလၢအတီၣ်ဖျါထီၣ်တၢ်မ့ၢ်ဂ့ၤ ဒီးခိၣ်နၢ်လၢအဘၣ်မူဘၣ်ဒါတီခိၣ်ရိၣ်မဲသ့ၣ်တဖၣ်မ့ၢ်ဂ့ၤန့ၣ် တဆံးတက့ၢ်န့ၣ်လီၤ. ဒီးခဲခဲအံၤခီန့ၣ်န့ၣ် တၢ်ဂ့ၢ်တၢ်ကျိၤလၢယကဘၣ်ပာ်ဖျါထီၣ်ဒ်ခီန့ၣ်အိၣ်ဒံးလီၤ. နာ်က့န့ၣ် ဖဲယတချုးဘၣ်အဆၢကတီၢ်န့ၣ် တၢ်ဂ့ၢ်တၢ်ကျိၤဟဲထီၣ်လၢယအိၣ်တဘျုးခါညါ, ခီဖျိလၢခဲခဲအံၤန့ၣ် ဘၣ်ဃးဒီး KTLA အပှၤဘၣ်မူဘၣ်ဒါသုးခိၣ်ထံမူအတၢ်ဂ့ၢ်တၢ်ကျိၤ ပှၤဆှၢထီၣ်န့ၢ်ဝဲဒၣ်လၢ ကီၢ်သူလ့ၤသုးမုၢ်ဒိၣ်တၢ်ကစီၣ်သန့အအိၣ်အဃိဒီး ယရၤလီၤဒုးနၢ်ပၢၢ်က့ၤဝဲဒၣ်ကမျၢၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ မ်ပကဟ့ၣ်ဂံၢ်ဟ့ၣ်ဘါက့ၤလိာ်သး, ပကနၢ်ပၢၢ်လိာ်သး, အခီပညီပသုတဆီၣ်တံၢ်လိာ်သး ပသုဆီၣ်သနံးလိာ်သးတဂ့ၤ, မ့မ့ၢ်တခီန့ၣ် ပကဝံၣ်ထုးထီၣ်က့ၤလိာ်သးဒီး ပကဟ့ၣ်ဂံၢ်ဟ့ၣ်ဘါသကိးက့ၤလိာ်သး, မ့ၢ်ဒၣ်ယတၢ်ကတိၤ ဟဲ ဟ့ၣ်ဂံၢ်ဟ့ၣ်ဘါဒီးကတိၤဒုးနၢ်ပၢၢ်ဘၣ်ဒါက့ၤ ကမျၢၢ်ပှၤဒိကနၣ်တၢ်ဖိသ့ၣ်တဖၣ်တဆံးတက့ၢ်န့ၣ်လီၤ. လၢခံယွၤကဆိၣ်ဂ့ၤပှၤလၢအကွၢ်တၢ်လၢကလံၤကျါသ့ၣ်တဖၣ် လၢအအဲၣ်တၢ်မ့ၢ်တၢ်တီသ့ၣ်တဖၣ်ကိးဂၤဒဲး မ့ၢ်ဒၣ်ယတၢ်ကတိၤဆၢဂ့ၤဆၢဝါလၢခံန့ၣ်လီၤ. တၢ်ဘျုး.